ကဲ အဃိလၢနီၤ နီၤ အဝဲခုးန့ၢ်ထံ ခုးန့ၢ်ထံနီၤ အဝဲခုးန့ၢ်ထံန့ၣ်ဝဲဒၣ်ကတီၢ်ကီၢ်သူလ့ၤ 2 လါဂီၤ လါ 50 နီၤ အဝဲန့ၣ် အဝဲန့ၣ်ကကၠီဟးဘၢ ကၠီဟးဘၢန့ၣ် အဝဲဒၣ်ဟဲတလါတပီၤပူၤမး 2 လါဂီၤ ဆိုတော့ တၢ်ကမ့ၢ်ဝဲဒၣ်လါ January ဒီး February မ့ၢ် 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 အဝဲန့ၣ်တၢ်ဘျုးဒိၣ်မးနီၤ အဝဲန့ၣ်ပတံၤဖိသကိးဖိလၢကီၢ်ချၢနီၤ လၢကီၢ် Canada သ့ၣ်တဖၣ်န့ၣ် ဆီၣ်ထွဲဝဲဒၣ်ကတီၢ်ကီၢ်သူလ့ၤ ကိးလါဒဲးပြးလီၤ. အဃိန့ၣ် နဆီၣ်ထွဲက့န့ၣ် ယဒီးသ့ၣ်ညါ နမုၢ်လၢ်ဃီလၢကီၢ်သူလ့ၤကန့ၢ်တနံၤဧါ. ဒီးပမုၢ်လၢ်ဝဲယၤ နတၢ်မၤခဲလၢာ်န့ၣ် နပာ်လၢဖိမုၣ်ဖိခွါလီၢ်ခံတပၤကအိၣ်မုာ်ခုၣ်မ့ၢ်လၢ်. မ့ၢ် ကဲတဲအကဲ ပဝဲအိၣ်လၢကီၢ်ပူၤ လွံၢ်ဒူၣ်ယဲၢ်ဒူၣ်ညါအံၤ မ့ၢ် မ့ၢ် အဃိန့ၣ် ကတီၢ်အံၤ ပကီၢ်သူလ့ၤတၢ်အံၤ လၢယဂီၢ်န့ၣ်ဂ့ၤမး နမ့ၢ်ကွၢ်က့ၤလၢပယီၤ အတၢ်ကတိၤဒိအိၣ်ဝဲတဲ ပှၤကညီဖိန့ၣ်မ့ၢ်သ့ၣ်ညါသးလၢပှၤကညီန့ၣ် သးမၤတန့ၢ်ဘၣ်ဒီး ဆၢကတီၢ်ဘၣ်လံလၢပဘၣ်သ့ၣ်ညါလီၤသးလၢပှၤကညီဖိ ဘၣ်ထိၣ်ဃူထိၣ်ဖိးမၤသကိး တဂၤလၢတၢ်သ့အိၣ်ဒီးဝၤမး ဒီးအဂၤတခါသရၣ်ယအဲၣ်ဒိးတဲဒီး နမ့ၢ် နကနၣ်လၢပဒိၣ်ပပှၢ်တၢ်ကတိၤမ့ၢ်ဂ့ၤ ခိၣ်နၢ်တၢ်ကတိၤတနီၤနီၤလၢ ပှၤကညီကီၢ်ချၢန့ၣ် တဘၣ်ပာ်သူၣ်ပာ်သးနီတမံၤဘၣ်. ပာ်လီၤသးမုာ်မုာ်လၢ ပသုးမုၢ်သံၣ်ဘိလၢအဆၢထၢၣ်လိၤလိၤဒီးထီဒါသုးမီၤစိရိၤန့ၣ် ပကဆီၣ်ထွဲဒီးယုာ်လီၤမ့ၢ်ဧါ. တၢ်တခါလၢယမၤန့ၣ် ယမၤလီၤ. ယမၤလီၤ. ခီပညီယဲယဘၣ်လၢသုသးကဒ့ဒီး တခါဒီး ပှၤတကျါတဲယဲ ယဆီၣ်ထွဲမုာ်လၢညီဘၣ်မတၤ ခီပညီဒီးပဘၣ်ခွဲးဆၢမး လၢအဝဲတဲကျါဒီးပတမၤဘၣ် မ့ၢ်ဧါ. ပှၤလၢအတတဲပှၤဒီးပဆီၣ်ထွဲလီၤ ပဆီၣ်ထွဲလီၤ ပ့ၤတဘှဲပိာ်ပြးပြးကျါဒ်ပကဆီၣ်ထွဲ အမ့ၢ်တပိာ်ကျါပတမၤဃုာ်ဘၣ်န့ၣ် မ့ၢ်ဧါ. မ့ၢ်ဝဲ နမ့ၢ်ပိာ်ခဲလၢာ်လီၤ ပမၤကၠီဖျ့လီၤ ဒီးပှၤဂၤလီၤ သုးက့တၢတုၤလၢသုးက့နွံမၤစၢၤခဲလၢာ်လီၤနီၤ. ခဲအံၤဒီး ခီပညီလၢတနီၤဒီး တမ့ၢ်လၢပအဲၣ်တၢ်ဒုးဘၣ် ပှၤဘိၣ်ပှၤတဲပှၤကညီဖိအဲၣ်ကီၢ်ချၢတၢ်ဒုးတမ့ၢ်ဘၣ်. ပအဲၣ်ဒိးတဲလၢ ပှၤအိၣ်လၢထံလီၢ်ကီၢ်ပူၤသ့ၣ်တဖၣ် ပယီၤသ့ၣ်တဖၣ်န့ၣ် အဟဲထီၣ်လၢပတၢ်လီၢ်န့ၣ် ဟဲဒုးထီၣ်တၢ်ဒုးမဲာ်သး ဒီးဟဲအိၣ်နုာ်လီၤဒီးယုၢ်နုာ်တသ့လီၤနဘၣ်ခါယဲၢ်. အဃိဒီးနခးအဃိဒီးပှၤတဲဂၤန့ၣ်လၢလဲၤတၢ်ဒုးတဘၣ်က့ဘၣ်မးနီၤ. အဃိန့ၣ်လၢထံၣ်ယလီၤ ပထံၣ်ယလီၤဒီးတၢ် ပဝဲပှၤကညီဖိဒ်တၢ် ပဆၢနံၣ် 70 ဒ် ပှၤလဲၤခီဖျိဘိဂၤတဘျုးဂၤ တဘျုးကၠိဒီးလံမး ပသ့ၣ်ညါလီၤသးလီၤမး. အဝဲဒ်ပနၢ်ပၢၢ် တဲလိၤလိၤလီၤပနၢ်ပၢၢ်လီၤ. အဃိန့ၣ် တသ့ဘၣ်သ့မၤစၢၤ တၢ်ဘျုးဒိၣ်မးလီၤ. တဂီၤအံၤန့ၣ် ဟဲဟ့ၣ်ဝဲဒၣ် dollar 3 ပီၤ အဝဲန့ၣ်ပကၠီ သရၣ်ဘၢၣ်စံးဘျုးနၤဒိၣ်မး ဒီးပကမၤသကိးလီၤနီၤ. ပပှၤကလုာ်အတၢ်ဖံးတၢ်မၤန့ၣ် တမ့ၢ်ထဲယမၤတဂၤဝံၤဘၣ် ထဲနၤတဂၤ ပမၤသကိး အနွံနၤလၢ ခံလါတဘျီ ခံလါတဘျီ ဘၣ်ကိးနၤန့ၣ် ဟဲလီၤ အလီၤအလီၤ ယဟဲမုာ်ထီၣ်ယံၤလီၤ နဟဲမုာ်မုာ်န့ၣ်လိၣ်ဘၣ် ကိးလီၤသးဖိကွ့ၢ်ကွ့ၢ် လၢခံန့ၣ် ကိးမၤမၤလီၤယၤဒုး ထံဆါလီၤ. အဝဲန့ၣ်ကီၢ်သူလ့ၤ သုးမုၢ်ဒိၣ်ပံာ်ပံာ်လီၤန့ၣ် အဲၣ်ဒိးတဲကန့ၣ်နီၤ. တၢ်ဘျုးနီၤ. ကဲဆၢဂ့ၤဆၢဝါနသုးမုၢ်ဒိၣ်ထံၣ်ကထံၣ် သုးမုၢ်ဒိၣ်သ့ၣ်တဖၣ်န့ၣ် ပဆၢဂ့ၤက့ၤပ သုးမုၢ်ဒိၣ်ထံဖိကီၢ်ဖိကမျၢၢ်သုးဒူခဲလၢာ် တၢ်ဘျုးလီၤ. ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး မၤသကိးတၢ်လၢတၢ်ဃူတၢ်ဖိး, ဒီးပကထိၣ်ဃူထိၣ်ဖိးလိာ်ပသး, ဒီးပကလဲၤဆူညါဒ်သိးပကအိၣ်မုာ်အိၣ်ခုၣ်ဘၣ်က့ၤလၢပထံပကီၢ်ပူၤန့ၣ်, တၢ်စံးဘျုးလၢခံကတၢၢ်လီၤ. တၢ်ဘျုးလီၤ. တၢ်ဘျုး. ဟါလၢဂ့ၤနီၤနီၤ, တထံၣ်ဘၣ်ကဒီးနၤသီတဘျီဒီးလံ, ဒီးသးခုဒိၣ်မး, ထံၣ်ဘၣ်နၤသီတဘျီ, အနီၢ်ယံၤဘီ, အဝဲမၤလီၤယၤလၢဘၣ်ဟံးတၢ်မၤဘူၣ်မၤတီၢ်ဒီပူၤညါအဃိန့ၣ်ဒီး, ကဲ, သးမ့ၢ် ဟါလၢဂ့ၤနီၤ, အဝဲယနီၢ်ဟဲ ယဟဲထံၣ်ဘၣ်ကဒီးယနီၢ် တၢ်မ့ၢ် LG မိၢ်တဘျီဒီးလံ, ဘျီဒီး အဝဲန့ၣ်လၢနီၢ်သးတပၤမၤစၢၤတ့ၢ်လၢ မၤကလၢဖးဒိၣ်ပျီလၢ ST ကၠိဘါယွၤတပၤန့ၣ် ပှၤမုၣ်ကမဲဖိဃဲသ့ၣ်တဖၣ်မၤစၢၤဝဲ dollar တမၢလွံၢ်ပီၤဘျဲၣ်, ဒီးအဝဲသ့ၣ်တဖၣ်နီၤလီၤလံ ယဆိကမိၣ်ထံၣ်လံနီၤ တၢ်ဂီၤမူသ့ၣ်တဖၣ်ဒီးစံးဘျုးသုဝံၤလံ. အဃိန့ၣ်ခဲအံၤ နမ့ၢ်ယဟဲဟံးတၢ်မၤစၢၤတၢ်မတၤလဲၣ် တဲအီၤလံ. ခဲအံၤန့ၣ် အဝဲဘၣ်ထွဲဘၣ်ဃးလၢ Dream Ministry အဝဲ family လီၤ. အ family တနီၤန့ၣ်ဒီး အဝဲ မၤစၢၤဝဲလၢ နီၢ်ခိတပၤဝံၤတဘျီလံမ့ၢ်နီၤ. အခဲအံၤဒီးပထၢကဒါလၢနီၢ်သးတပၤ, ထၢကဒါလၢနီၢ်သးတပၤဒီး ပတၢ်န့ၢ်ဝဲဒၣ်ခံမၢခံပီၢ်မ့ၢ်နီၤ. ခံမၢခံပီၢ်လၢ dollar အဃိန့ၣ်ဒီးအမံၤသၣ်အိၣ်ဖဲခဲလၢာ်ခဲဆ့, ဒီးမံၤဒ် လိၣ်ဧါ နက့ၤကိးလီၤက့ၤသ့လီၤ. ကဲ, ယနီၢ်ဟ့ၣ်လၢတၢ်မၤဘူၣ်တခါအံၤန့ၣ် မ့ၢ်ဝဲဒၣ်လၢ ပ သိၣ်ဒူတၢ်အီၣ်တၢ်အီ မ့ၢ်သိၣ်ဒူတၢ်အီၣ်တၢ်အီလိၤလိၤလီၤ. မ့ၢ်သိၣ်ဒူတၢ်အီၣ်တၢ်အီလိၤလိၤ ဘုချံဘုသၣ်ဘၣ်. ဝဲတုၤလၢယကွၢ်ယကမၤ တုၤလၢနကွၢ်နမၤသ့ဝဲလဲၣ်. အဝဲန့ၣ် ပဘါထုကဖၣ်ဃးလံမး ပတဲလၢတၢ်ထု အဝဲ လီၤလီၤဆီဆီလၢတၢ်အီၣ်တၢ်အီ အဝဲန့ၣ် ပစံးဘျုးဘၣ်က့ၤ ပ Dream Ministry အတၢ်အိၣ်ဖှိၣ်ဒီးပနီၢ်သရၣ်မုၣ်သလ့ၤ, ဒီးပတၢ်အိၣ်ဖှိၣ်ခိၣ်နၢ်ခဲလၢာ် သရၣ်ဒိၣ်လါစ့မ့ၢ်ဂ့ၤ, သရၣ်မုၣ်မုၢ်ယဲၢ်မ့ၢ်ဂ့ၤ, သရၣ်မုၣ်ခုၣ်ထီမ့ၢ်ဂ့ၤ, ဖုရှါမ့ၢ်ဂ့ၤ, ဘျီအိၣ်ဒံးတၢ်အိၣ်ဖှိၣ်ဖိအံၤကိးလၢာ်, မိၢ်တိလိသ့ၣ်တဖၣ်, အဃိန့ၣ်ခဲအံၤပှၤမၤစၢၤခဲလၢာ်န့ၣ် ယကအဲၣ်ဒိးဖးဖျါမံၤတစဲးဖိ, အဝဲန့ၣ် Dream Ministry တၢ်ဆီၣ်ထွဲမၤစၢၤ သုးဖိတၢ်အီၣ်တၢ်အီအဂီၢ်နီၤ, အဃိန့ၣ် ပှၤသုးဖိသ့ၣ်တဖၣ် သုကဘၣ်သးခု, ပှၤအိၣ်လၢကီၢ်ချၢမး ပှၤသးအိၣ်သုလံမး သုအိၣ်လၢတကီၢ်ပူၤ သုတမၤဒီး ယကယၤတဘၣ်လၢၤ ဒီးပှၤတၢတဂၤန့ၣ် မုၢ်ဂၤသလ့ၤ ဟ့ၣ်လီၤဝဲဒၣ် dollar 5 ပီၢ်, ပှၤခံဂၤတဂၤန့ၣ် မုၢ်ဂၤခုၣ်ထီ, မုၢ်ဂၤသလ့ၤန့ၣ် အဝဲလီၤဟ့ၣ်အီၤ dollar 5 ပီၢ်နီၤ, ဒီးမုၢ်ဂၤခုၣ်ထီန့ၣ် အဝဲန့ၣ် မုၢ်ဂၤခုၣ်ထီဒီး မုၢ်ဂၤခုၣ်ထီလီၤ ယကိးတဘၣ်ယဘၣ်အခါ, အဝဲန့ၣ်ဟ့ၣ်အီၤ dollar 5 ပီၢ်, ဘျီန့ၣ် တၢ်မနုၤ ဆူၣ်ဖီဧါ, ဆူၣ်ဖီ dollar 1 ပီၢ် 50, ဘျီသရၣ်ဒိၣ်လါစ့ dollar 1 ပီၢ်, သးပှၢ်တံရှါ dollar 1 ပီၢ်, သးပှၢ်မုၣ် ကါလ့မိ dollar 2 ပီၢ်, ဒံစံၣ်မူမိၢ် dollar 1 ပီၢ် 50, ဒံစံၣ်မူ 50, ဘျီန့ၣ် စံစံမူဧါ, စံစံမူန့ၣ် dollar 1 ပီၢ်, ဝါစၢ်ဒံ dollar 2 ပီၢ်, ဘျီန့ၣ် မုၢ်မုၢ် dollar 50, သရၣ်မီတိလိ dollar 1 ပီၢ် 50, ခဲလၢာ်န့ၣ် 2250, 2250, အဃိန့ၣ် သိၣ်ဒူလၢ ယသ့ၣ်ညါလၢသိၣ်ဒူလၢသုးက့ဃုမ့ၢ်မ့ၢ်နၤန့ၣ် သုးက့လွံၢ်ယါလံနီၤ, အဃိန့ၣ် တၢ်ဝဲန့ၣ် အဝဲသ့ၣ်တဖၣ်န့ၣ် အတၢ်အီၣ်တၢ်အီလၢ မ့ၢ်ဝဲဒၣ်တၢ်ရဲၣ်တၢ်ကျဲၤ ဒီးဃ့ဘါထုကဖၣ်ဝံၤလံ, လၢသုးဖိကအီၣ်ဘၣ်အီဘၣ်ဝဲအဂီၢ် သုးဖိတၢ်အီၣ်တၢ်အီလီၤ. တၢ်ဘျုးဒီး လၢဆါဆါနသိၣ်ဒူစ့ၢ် ဖဲန့ၣ်တနီၤပသိၣ်ဒူတနီၤဘၣ်ကွၢ်ဆၢၣ်မဲာ်လၢ တၢ်ဘၣ်မူဘၣ်မးအိၣ်, တၢ်ဘၣ်ဒိဘၣ်ထံးအိၣ်, နန့ၣ်အသးဆူၣ်လီၤ. အတလီၤကီလၢအတၢ်လီၢ်န့ၣ် လီၤပှံၤလၢပယီၤစုပူၤဘၣ်, အဝဲသ့ၣ်ထီဘိတဲတၢ်န့ၣ်လီၤ. ဒီးပဆၢဂ့ၤဆၢဝါ ပသိၣ်ဒူသုးခိၣ်သုးနၢ် ပှၤဘၣ်မူဘၣ်ဒါသ့ၣ်တဖၣ်ဒ်ဒီး ပတဲဒံးဂၤဒ်တဲတသ့ဘၣ်နီၤ. ဝဲဒ်ဒီးပအိၣ်လၢထံချၢကီၢ်ချၢဒီး ပအိၣ်ဘံၣ်အိၣ်ဘၢဘၣ်ဂ့ၤဂ့ၤလီၤ. သနာ်က့ဒီးပကွၢ်ကဒါက့ၤလၢ ပပှၤကလုာ်သ့ၣ်တဖၣ်တၢ်ကွၢ်ဆၢၣ်မဲာ်န့ၣ် ကိးမုၢ်နၤဒဲးန့ၣ် ပမံန့ၣ် ပဘါထုကဖၣ်ထီဘိလီၤမး. ပသ့ၣ်နီၣ်ဘါထုကဖၣ်ထီဘိလီၤ. ဘၣ်မနုၤဃိလဲၣ် ပပှၤကလုာ်န့ၣ် ကွၢ်ကဒါက့ၤဒီး လီၤမုၢ်လီၤဖးအက့အခီအါတလၢဘျီဒီး ပကဲထီၣ်လၢတၢ်သးဘၣ်ဒိလၢပဂီၢ်က့ၤ, ဒီးကစၢ်ယ့ၣ်ၡူးခရံာ်တဲဝဲဒၣ် ပကဘၣ်အဲၣ်လီၤပသး တၢ်ဃူတၢ်ဖိးကဘၣ်အိၣ်, ယဲယမၤတၢ်လၢနီၢ်သးအီၤဒီး ယအဲၣ်ဒိးတဲလၢနီၢ်သးဒိၣ်တစဲးဖိ, နာ်က့ဂ့ၤန့ၣ်ဒီး ဒ်လဲၣ်ဂ့ၤလၢ မၤလၢနီၢ်ခိဂ့ၤ မၤလၢနီၢ်သးဂ့ၤန့ၣ် မ့ၢ်ဒၣ်တၢ်တမံၤဃီလီၤ. နီၢ်ခိနာ်က့န့ၣ် တၢ်အဲၣ်တၢ်ကွံတၢ်ဃူတၢ်ဖိးမ့ၢ်အိၣ်န့ၣ် ကစၢ်ယွၤဃုထၢပာ်လၢအဝဲသ့ၣ်တဖၣ် ကဘၣ်မၤတၢ်လၢပှၤကလုာ်အဂီၢ်န့ၣ်ဒီး ကစၢ်ယွၤဃုထၢပာ်သုလၢသုကမၤတၢ်ပှၤကလုာ်အဂီၢ်န့ၣ်ဒီး အဝဲန့ၣ်မ့ၢ်အဝဲနီၣ်ထိၣ်ပျံၤလၢသုဝံအီၤလီၤ. ဒီးဂ့ၤဒိၣ်မး ဒီးသုတၢ်ကွၢ်ဆၢၣ်မဲာ်ဒုးအိၣ်အါမံၤအါမံၤဒီး ပသးဒုးတမုာ်က့ဘၣ်, နာ်က့ဒီးပမၤစၢၤသုသ့ဒၣ်တမံၤလၢ တဆံးတက့ၢ်ဖိလီၤမ့ၢ်နီၤ. တၢ်ကွၢ်ဆၢၣ်မဲာ်ခဲဒုးဒီးဖးကီညါ, အဃိန့ၣ်ဒီးတုၤဒၣ်လဲာ် ယထံၣ်ဘၣ်တၢ်ဂီၤတဘ့ၣ်နီၤ ပှၤယသးတမုာ်နီတစဲးဘၣ်. လဲၤဒၢအီထံလၢကဆီခီၣ်လီၢ်ပူၤန့ၣ်န့ၣ် ပှၤယသးတမုာ်နီတစဲးဘၣ်. တၢ်ခါန့ၣ် ယဆိကမိၣ်ဒီးထံဖိတခါအံၤန့ၣ်ဒီး ပဝဲလံဒီး ပအီထံဖဲဒီး ဆံလံတဆံဒံး ဆံလံတဆံဒံးနီၤ, ပမၤလၢ ဆံလံတဆံဒံးလၢအပူၤဖျဲးဒီး အဝဲတၢ်ဃူတၢ်ဃါသ့ၣ်တဖၣ်နီၤ. အဃိန့ၣ်ဒီး လဲၤဒၢအီၤပသ့ထံလၢကဆီခီၣ်အလီၢ်ကိးပူၤတခါဒုးဒီးမ့ၢ် ဒီးပမၤဂ့ၤတဘၣ်လၢၤဘၣ်. နာ်က့ဒီး ကွၢ်လၢဘါထုကဖၣ်လီၤ မ်တၢ်ဃူတၢ်ဃါသုတမၤဘၣ်ဒိဘၣ်ထံးသုတဂ့ၤ, ဒီးတၢ်အီၣ်လၢသုဒိးန့ၢ်ဘၣ်န့ၣ်ဒီး အါတဲမးတသ့လၢၤဘၣ်နီၤ. ဆိကမိၣ်ဆိကမိၣ်န့ၣ်တဲန့ၣ်သးဘၣ်ဒိက့ၤ. အဃိန့ၣ်ဒီးဒ်လဲၣ်ဒ်လဲၣ်ဂ့ၤဒီး ပဆၢဂ့ၤဆၢဝါသုလီၤ. ဘါထုကဖၣ်လၢသုဂီၢ်ဂ့ၤကတၢၢ်လီၤ. သုကပူၤဖျဲးဒီးတၢ်ကီတၢ်ခဲကိးမံၤဒဲး, တၢ်ရ့ဒိၣ်ကတၢၢ်န့ၣ် ကစၢ်ယွၤဘၣ်အသးလၢတၢ်ဃူတၢ်ဖိးလီၤ. တမံၤန့ၣ်န့ၣ်ဒီး လၢသုတၢ်ဖံးတၢ်မၤပူၤန့ၣ်ဒီး ပာ်ဒိၣ်ကစၢ်ယွၤ, ယထံၣ်ဘၣ်တၢ်ဂီၤဖိတဘ့ၣ်, အိၣ်ဝဲဒၣ်အမါတဂၤဒီး အဖိမုၣ်ဖိတဂၤ, 3 လါလီၤ သးဝံၣ်တၢ်သးဝံၣ်တယုၢ်န့ၣ် မၤဘၣ်ဒိယသးညါ, တဲဝဲဒၣ်မး ယထံၣ်မး ပှၤကထံၣ်တဘျုးဂၤညါ ယဆိကမိၣ်တၢ်သးဝံၣ်တဘ့ၣ်န့ၣ်, ဒီးယသးခုတမံၤလၢန့ၣ် အိၣ်လၢတၢ်ကီတၢ်ခဲနာ်က့အပူၤနာ်က့န့ၣ် သုအိၣ်ဒီးတၢ်ပာ်ဒိၣ်ကစၢ်ယွၤ, အဃိဒီးပသးခု, အဝဲန့ၣ်မ့ၢ်တၢ်လၢနီၣ်ဂံၢ်တၢတခါလၢ ပဘၣ်ဆိကမိၣ်လၢပတၢ်အိၣ်မူပူၤလီၤ. တၢတထံၣ်နီၢ်သးတၢ်အိၣ်မူန့ၣ် ပဘၣ်ပာ်သူၣ်ပာ်သးကစၢ်ယွၤမ့ၢ်နီၣ်ဂံၢ်တၢလၢပဂီၢ်, ပသးသမူအတၢ်လဲၤကျဲဒီတဘိညါန့ၣ် ပှၤလၢကွၢ်ထွဲအံးထွဲပှၤအဒိၣ်ကတၢၢ်န့ၣ် ကစၢ်ယွၤလီၤ. နမ့ၢ်လဲၤတၢ်လၢကစၢ်ယွၤအဂံၢ်ဘါန့ၣ် ကစၢ်ယွၤကွၢ်ထွဲနၤကိးဆၢကတီၢ်ဒဲးလီၤ. ယဘၣ်တဘျီဘျီ ယနာ်က့ၤလၢ တၢ်ကစီၣ်အါဘျီဒီး ဒီးဆိၣ်လီၤထူလီၤသးဟါန့ၣ် မၤလၢတဂ့ၤ, တၢ်ဆိၣ်တၢ်ထူန့ၣ် တမ့ၢ်လၢအဒုးန့ၢ်သုတၢ်ဘၣ်နီၤ, တၢ်အဲၣ်တၢ်ကွံလီၤ. တၢ်မၤနၢၤန့ၣ် ဟဲလၢတၢ်သူၣ်ကဆှဲသးကဆှီလီၤ. အဃိန့ၣ်ဒီး သုမ့မ့ၢ်ပှၤလၢအလဲၤတၢ်လၢကစၢ်ယွၤတၢ်ဘၣ်သးန့ၣ်ဒီး ကစၢ်ယွၤကွၢ်သုအမဲာ် တဖျါဆံးဘၣ်. မ့ၢ်တဲလိၤလိၤန့ၣ် ကစၢ်ယွၤထံၣ်တၢ်တုၤကွၢ်တၢ်ဖျါသ့ၣ်ညါတၢ်ကိးမံၤဒဲးလီၤ. အဃိန့ၣ်ဒီး တၢ်ခဲလၢာ်ခဲဆ့န့ၣ် တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. လံာ်စီဆှံတဲဝဲဒ်န့ၣ်အဃိန့ၣ်ဒီး ယနာ်က့ဒီး ယအဲၣ်ဒိးဆၢဂ့ၤဆၢဝါသု, ကစၢ်ယွၤကွၢ်ထွဲသု, အံးထွဲသု, ကဟုကယာ်သု, ဒုးပူၤဒုးဖျဲးသုဒီး ဒုၣ်ဒါတၢ်ကူၣ်အၢကူၣ်သီခဲလၢာ်, သုတၢ်မၤန့ၣ်န့ၣ် အဝဲကအိၣ်ဒီးတၢ်မၤနၢၤတၢ်တၢ်လီၤ. တၢ်မၤနၢၤန့ၣ်ကဟဲဝဲလၢ တၢ်မ့ၢ်တၢ်တီအပူၤလီၤ. အဃိန့ၣ်ဒီး ပထံၣ်ဘၣ်လၢပခိၣ်ပနၢ်လၢဟ့ၣ်လီၤတ့ၢ်လံအသးလၢ အဝဲ တၢ်တီတၢ်လိၤရၢမ့ၢ်နီၤ, ပှၤဘၣ်ပသးမုာ်ဒိၣ်မး ပသူၣ်ခုပသးခုပသးမုာ်, ပမ့ၢ်ဘၣ်အိၣ်လၢယံၤနာ်က့ဂ့ၤန့ၣ်န့ၣ် ပမ့ၢ်ဘၣ်အဝဲန့ၣ်လဲၣ်, အဝဲ ယူၤစုယူၤခီၣ်မ့ၢ် မၤစၢၤလီၤက့ၤတစဲးတမှဲၤန့ၣ်နာ်က့ဒီး တၢ်ကီတၢ်ခဲလၢပဂီၢ်တအိၣ်ဘၣ်, ပပှၤကလုာ်န့ၣ် ပပှၤကလုာ်လီၤ. ပပှၤကလုာ်ဘၣ်ဒိန့ၣ် ပဘၣ်ဒိစ့ၢ်ကီးလီၤ. ပဟဲအိၣ်လၢဖဲအံၤန့ၣ်ဘျီန့ၣ် ပတသ့ၣ်ညါလၢပပှၤကလုာ်ဘၣ်န့ၣ် no တမ့ၢ်လ့ၤတက့ၤဘၣ်. ခီဖျိလၢပဟဲဖဲဖဲအံၤန့ၣ် ခီဖျိလၢဒုၣ်ဒါတၢ်ဟူးတၢ်ဂဲၤအဃိဒီး ပဟဲတုၤက့လီၤ. မ့တမ့ၢ်လၢဒုၣ်ဒါတၢ်ဆီၣ်သနံးဘၣ်န့ၣ် ပဟဲတတုၤဘၣ်. ခီဖျိလၢထံကီၢ်တၢ်မုာ်တၢ်ပၢၤတအိၣ်ဘၣ်အဃိန့ၣ်ဒီး ပဘၣ်ဟဲအိၣ်လၢထံကီၢ်လၢဖဲဖဲအံၤ နာ်က့န့ၣ်ဒီးတၢ်မံၤ သုဘၣ်ပာ်သူၣ်ပာ်သးတခါ, သုပှၤကလုာ်န့ၣ်အိၣ်လၢထံချၢကီၢ်ချၢန့ၣ် ကဲသုဂံၢ်သုဘါ ဘၣ်သ့ၣ်ညါတၢ်တခါန့ၣ်, အဝဲန့ၣ် ပပှၤကလုာ်အိၣ်လၢထံချၢကီၢ်ချၢန့ၣ် ကသးပ့ၤနီၣ်အပှၤကညီန့ၣ် နီတဂၤဘၣ်, တအိၣ်နီတဂၤဘၣ်, သ့ၣ်ညါပှၤကလုာ်ကိးဂၤဒဲးလီၤ. အဃိန့ၣ်ဒီး တသ့ဖဲသ့န့ၣ်ဒီး ကျဲးစၢးအဂ့ၤကတၢၢ်, ဒီးဝဲနာ်က့န့ၣ် တသ့ဖဲသ့ဒီး ပကကျဲးစၢးအဂ့ၤကတၢၢ်နီၤ. မ့ၢ်လၢတၢ်ထုကဖၣ်ဒီး ပသးပ့ၤနီၣ်သုနီတဘျီဘၣ်, ပပှၤကလုာ်ခိၣ်နၢ်န့ၣ် ပပာ်လုၢ်ပှ့ၤအီၤဒိၣ်မး, ဘၣ်မနုၤအဃိလဲၣ် ပဆၢမုၢ်လၢ်လၢမုၢ်ကအိၣ်ဝဲတနံၤန့ၣ် ကဒိးန့ၢ်ဘၣ်က့ၤထံသဘျ့ကီၢ်သဘျ့လီၤ. တၢ်အနံၣ် 70 ဘျဲၣ်န့ၣ် တမ့ၢ်တၢ်အဘီၣ်အညီဘၣ်. ယပၢ်မၤဝဲဒၣ်အညါကၠၢ်ကၠၢ်ဖိ, ယပၢ်န့ၣ်ကဲဒံးနီၢ်ဆါလၢကီၤလၤသုးဒံး, အဃိန့ၣ်သံလၢတၢ်ပၢၢ်ဆၢပူၤ, ဒီးတၢ်မနုၤမးလၢပာ်တ့ၢ်န့ၢ်ပှၤတအိၣ်နီတမံၤဘၣ်, နာ်က့န့ၣ် ပသးတဆံးဘၣ်. ပအီၣ်ဘၣ်ဒံး ပအိၣ်ဘၣ်ဒံး ပလဲၤထီၣ်လဲၤထီအါန့ၢ်အလီၢ်ဒံး မ့ၢ်တဲလိၤလိၤန့ၣ် အဃိန့ၣ်ဒီးစံးဘျုးသုကိးဂၤဒဲး, ကစၢ်ယွၤကဆိၣ်ဂ့ၤသု, တၢ်အီၣ်တၢ်အီတၢ်အိၣ်တၢ်ဆိးခဲလၢာ်ခဲဆ့န့ၣ် ကစၢ်ယွၤကဒီသဒၢသုအဂ့ၤကတၢၢ်, ကပူၤဖျဲးဒီးဒုၣ်ဒါတၢ်ကူၣ်အၢကၠီၤသီကိးမံၤဒဲး, တၢ်ကူၣ်အၢကၠီၤသီန့ၣ် ဒုၣ်ဒါဒ်ကူၣ်အၢလီၤ, ဘၣ်ဆၣ်သနာ်က့ အတၢ်ကူၣ်အၢန့ၣ် တနၢၤတၢ်နီတဘျီဘၣ်. အဃိန့ၣ်ဒီး သုကအိၣ်ဒီးတၢ်မၤနၢၤတဘျီလီၤ. တဘျီန့ၣ်သုကအိၣ်ဒီးတၢ်မၤနၢၤလီၤ. ဘူးထီၣ်လံမ့ၢ်နီၤ, ဆၢကတီၢ်တုၤလံမ့ၢ်, ကစၢ်ယွၤကွၢ်ထွဲသုကိးဂၤဒဲး, ဒီးဒိၣ်ဒီးဆံးဒီးပျံၤဒီးသွါဒီးသုဟံၣ်ဖိဃီဖိ သုဖိသုလံၤခဲလၢာ်, မ့ၢ်ဘၣ်အိၣ်ယံၤဒီးဟံၣ်ဖိဃီဖိသနာ်က့နီၤ ကစၢ်ယွၤကဒီသဒၢသု တၢ်လၢအဂ့ၤကတၢၢ်န့ၣ်လီၤ. အဝဲန့ၣ်တၢ်လၢယအဲၣ်ဒိးဆၢဂ့ၤသု လၢအယံၤဝဲမ့ၢ်ဒၣ်တၢ်န့ၣ်လီၤ. တၢ်ဘျုးဒိၣ်မး. တၢ်ဘျုးဒိၣ်မး, အဝဲ ယအဲၣ်ဒိးတဲဝဲဒၣ်လၢအဝဲန့ၣ် ပသိၣ်ဒူအခၢၣ်စး, ပသိၣ်ဒူသ့ၣ်တဖၣ်သးဆံးတဂ့ၤ, သုပှၤကမျၢၢ် သုမိၢ်သုပၢ်ထံဖိကီၢ်ဖိလၢ ကီၢ်ချၢသ့ၣ်တဖၣ်အဲၣ်သုဒိၣ်မး. ဖဲယလဲၤတပူၤလၢ်လၢ် ယမ့ၢ်တဲလၢသိၣ်ဒူတၢ်အိၣ်ဖှိၣ်န့ၣ် ပှၤဟ့ၣ်ဝဲလီၤ. ဒီးယလၢသုခၢၣ်စးန့ၣ် ယအဲၣ်ဒိးတဲဝဲဒၣ် လၢပသိၣ်ဒူအခၢၣ်စး လၢအဝဲန့ၣ် ကီၢ်သူလ့ၤသုးမုၢ်ဒိၣ်အခၢၣ်စးန့ၣ် တၢ်အီၣ်တၢ်အီလၢပှၤဟ့ၣ်လီၤသုအပှ့ၤခဲအံၤန့ၣ် ယစံးဘျုးသုတၢ်ဘျုးလီၤ. တၢ်ဘျုးလီၤ.